နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ, တနၤညါအံၤန့ၣ်ဒီး ဟဲပၢၢ်ထီၣ်ကဒီးလံနီၤ, ကတဲပၠးဂုာ်ဒီပုၢ်ဒီဝဲၢ်နီၤ, ပှၤလၢအကွၢ်တၢ်ကစီၣ်သ့ၣ်တဖၣ်လၢတၢ်ကစီၣ်တခါနီၤ, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Manager Online နီၤ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ ဖဲတၢ်တနံၤညါအံၤလီၤ. ဖဲ 26 9 2022 နီၤ, တၢ်ဆၢကတီၢ်န့ၣ် ဖဲမုၢ်ဘူး 1011 နၣ်ရံၣ် 2 ပနံး အဆၢကတီၢ်ခါ, တၢ်ကစီၣ်ခိၣ်တီလၢယိၤကျိာ်တဲဝဲ ปฏิบัติการโหด PDF จ่อยิงหัวอดีตทูตพม่าดับ พร้อมลูกเขยในกรุงย่างกุ้ง နီၤ, တဲဝဲဒၣ်လၢ operation အဝဲ PDF အ operation နီၤ, ปฏิบัติการ တဲဝဲဒၣ် နုာ်လီၤခးဝဲဒၣ် မီၤသီလီၢ်လံၤတဂၤ သံဝဲဒၣ်ဒီးအမါလၢဝ့ၢ်တကူၣ်အပူၤန့ၣ်လီၤ. အခီပညီန့ၣ်ဒီး PDF တဖုအံၤန့ၣ် နုာ်လီၤခးသံဝဲဒၣ် မီၤသီလီၢ်လံၤတဂၤအံၤ ဃုာ်ဒီးအမါလၢအဒၢးဖဲဝ့ၢ်တကူၣ်ပူၤန့ၣ်လီၤ. ကဲ တၢ်ကစီၣ်န့ၣ် ကွဲးဝဲဒၣ် အခိၣ်တီဖီလာ်တဲဝဲဒၣ်လၢ กองกำลังกลุ่มต่อต้านรัฐบาลในกรุงย่างกุ้ง ส่งมือปืนจ่อยิงศีรษะนายทหารเกษียณ อดีตทูตพม่าประจำหลายประเทศ กลางกรุงย่างกุ้ง ให้เหตุผลเพราะสนับสนุนมินอ่องหล่ายยึดอำนาจจากซูจี နီၤ, တဲဝဲဒၣ်လၢ ပှၤလၢအထီဒါဝဲပယီၤသုးပဒိၣ်တဖုအံၤ နီၤ, အဝဲဒၣ်ဆှၢဃီၤဝဲဒၣ်အပှၤန့ၣ် လဲၤနုာ်လီၤခးသံဝဲဒၣ် မီၤသီလီၢ်လံၤတဂၤ ဒီးအဝဲမ့ၢ်စ့ၢ်ကီးသုးလီၢ်လံၤ နီၤ, ဒီးအဝဲကဲမီၤသီန့ၣ်လၢကီၢ်တဘျုးဘ့ၣ်ညါ နီၤ, ပှၤလၢအသံတဂၤအံၤန့ၣ် သံဝဲဒၣ်လၢဝ့ၢ်တကူၣ်ပူၤ နီၤ, ဒီးပှၤလၢအခးသံတၢ်သ့ၣ်တဖၣ်တဲဝဲဒၣ် နီၤ, နမီၤသီလီၢ်လံၤတဂၤအံၤန့ၣ် တဲဝဲမ့ၢ်ပှၤလၢအဆီၣ်ထွဲ နီၤ, မ့ၢ်ပှၤလၢအထံၣ်ဃုာ်အဲၣ်ဘၣ် မင်းအောင်လှိုင် နီၤ, ဒီးမ့ၢ်ပှၤတဂၤလၢ အဝဲဒၣ်ထံၣ်ဃုာ်ဝဲဒၣ်လၢတၢ်ကဘၣ်ဟံးဆူၣ်ကွံာ်ဝဲဒၣ် အောင်ဆန်းစုကြည် အတၢ်စိတၢ်ကမီၤန့ၣ်လီၤ. ယဆိကမိၣ်သးလၢကမ့ၢ်ဘၣ်ဖုးလၢတၢ်ဂ့ၢ်တခါအံၤ နီၤ, ဒုးသံအကစၢ်သ့န့ၣ်လီၤ. ကဲ တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ ဖဲ 24 9 2022 နီၤ, တၢ်ဆၢကတီၢ်မုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်ခါ နီၤ, တဲဝဲဒၣ်တၢ်မၤသံလိာ်သးကဲထီၣ်ဝဲဒၣ် နီၤ, တၢ်မၤသံန့ၣ် ပှၤမၤသံဝဲဒၣ် အူအူတွံ ဒီးအူယ့တ့စၤ လၢအဟံၣ်မဲာ်ညါ ဖဲအကစၢ်အိၣ်ဝဲဒၣ်န့ၣ်လီၤ. လၢဝ့ၢ်တကူၣ်အပူၤ, ဒီးပှၤလၢအထံၣ်တၢ်ဂ့ၢ်လၢအကဲထီၣ်သးန့ၣ် တဲဝဲဒၣ်ဒ်အံၤ နီၤ, ပှၤခးသံတၢ်န့ၣ် ဟဲဝဲဒၣ်ခံဂၤ, ဟဲနီၣ်ဝဲဒၣ်မီတကါ Honda Fit နီၤ, အလွဲၢ်န့ၣ် blue တဲဝဲဒၣ်, ဟဲနုာ်လီၤဝဲဒၣ် ယိၤကွဲးဝဲဒၣ်ဒ်အံၤ บุกเข้ามายิง อูองตวิน ขณะกำลังเปิดประตูเพื่อเดินเข้าไปในบ้าน จนเสียชีวิตคาที่ နီၤ, တဲဝဲဒၣ်လၢလဲၤနုာ်လီၤခးဝဲဒၣ် အူအူတွံတဂၤအံၤန့ၣ် ဖဲအိးထီၣ်ပဲတြီ ကနုာ်လီၤဝဲဒၣ်လၢအဒၢးအဆၢကတီၢ်ခါ သံဝဲဒၣ်တထံၣ်ဃီတတဲာ်ဒဲးကလးန့ၣ်လီၤ. နီၤ, ဒီးတဲဝဲဒၣ်ခးဝဲဒၣ်န့ၣ်ဒီး တီတီဝဲဒၣ်အခိၣ်သၣ်ဃံန့ၣ် ဒီး ခးဘူးဘူးဘၣ်အခိၣ်သၣ်ဃံန့ၣ် ဒုးတၢ်ကယၢထီၣ်ဝဲသ့ဧါ, နီၤ, သံဝဲဒၣ်သုဘၣ်န့ၣ်, ဝံၤဘျီန့ၣ် တဲဝဲဒၣ်မ့မ့ၢ်လၢအူယ့တ့စၤ တဂၤဃီန့ၣ်ဒီး အဝဲဒၣ်ဘၣ်တၢ်ခးသံအီၤစ့ၢ်ကီး ဖဲအဝဲနုာ်လီၤတြီဝဲဒၣ် ပှၤခးသံတၢ်ခံဂၤအံၤ ဒ်သိးဒီးအသုတခးအူအူတွံတဂ့ၤအဂီၢ်န့ၣ်လီၤ. အအံၤတဂၤအံၤမ့ၢ်ပှၤလၢအတြီတၢ် နီၤ, အူယ့တ့စၤတဂၤအံၤန့ၣ် တြီဝဲဒၣ်ပှၤခံဂၤန့ၣ် ခးသံအူအူတွံတဂ့ၤ တဲဝဲဒၣ်, ခီဖျိလၢတြီတၢ်န့ၣ်ဒီး ပှၤဂီၤလီၤကဒီးထဲး ထဲးကလးဒီး အဝဲက့ၤပိာ်ဝဲဒၣ်အူအူတွံအခံ နီၤ, ခံဂၤလၢာ်ကွဲလီၤဝဲဒၣ်အသး နီၤ, က့ၤဝဲဒၣ်လၢပျုၤကီၢ်တကပၤန့ၣ်လီၤ. ဝံၤဘျီန့ၣ် နီၤ, တုၤမ့ၢ်လၢတၢ်ကဲထီၣ်သးဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢပၢၤကီၢ်န့ၣ်ဒုး နီၤ, တုၤမ့ၢ်လၢဒိးန့ၢ်ဘၣ်ဝဲဒၣ်ပှၤတဲဘၣ်အီၤလၢ တၢ်ခးသံလီၤသးကဲထီၣ်လံ. အဃိသတးန့ၣ်ဒီး ပၢၤကီၢ်ဒီးကရီလဲၤဝဲဒၣ်န့ၣ်လီၤ. နီၤ, လဲၤဝဲဒၣ်လၢဒၢးလၢတၢ်ကဲထီၣ်သးအလီၢ်န့ၣ် ဒီးလဲၤတုၤဝဲဒၣ်ဒီးထံၣ်ဝဲဒၣ်အူအူတွံ ဒီးအူယ့တ့စၤခံဂၤအံၤန့ၣ်ဒီးတၢ် ပှၤတကဲတၢ်လၢာ်ပှၤတဂၤ နီၤ, ဝံၤဘျီန့ၣ်ဒီး ကရီဒုးကရီဝဲဒၣ်နါခီ နီၤ, လဲၤကၠီၤဝဲဒၣ်လၢတၢ်ဆါဟံၣ် နီၤ, လဲၤကၠီၤဝဲဒၣ်လၢတၢ်ဆါဟံၣ် တၢ်ဆါဟံၣ်လၢအအိၣ်ဘူးကတၢၢ်ဖဲဖဲန့ၣ်န့ၣ် နီၤ, ဒီးတဲဝဲဒၣ် ซึ่งเป็นโรงพยาบาลที่ควบคุมโดยกองทัพพม่า နီၤ, တၢ်ဆါဟံၣ်တဖျၢၣ်န့ၣ် ကိးဝဲဒၣ်မံၤလၢ ကန်တရာ နီၤ, တၢ်ဆါဟံၣ် နီၤ, ကန်တရာ တၢ်ဆါဟံၣ် လဲၤဆှၢဝဲဒၣ်ဖဲန့ၣ် ဒီးမ့ၢ်စ့ၢ်ကီးဝဲဒၣ်တၢ်ဆါဟံၣ်တဖျၢၣ်လၢ ပယီၤသုး control ကွၢ်ထွဲဝဲဒၣ်န့ၣ်လီၤ တဲဝဲဒၣ်ဒ်န့ၣ်. လဲၤကၠီၤက့ၤဝဲဒၣ်လၢအကၠိၣ်လီၤ. အကစၢ်ဒုးတမူလၢၤဘၣ်. လဲၤကၠီၤဝဲဒၣ်ပှၤခံဂၤအကၠိၣ်လၢတၢ်ဆါဟံၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်အူအူတွံန့ၣ် အသးအိၣ်ဝဲဒၣ် 72 နံၣ်လံ. အပူၤကွံာ်န့ၣ်ဒီး မ့ၢ်စ့ၢ်ကီးဝဲဒၣ်သုးခိၣ်ကျၢၢ်ဖိတဂၤစ့ၢ်ကီး, ဖျိထီၣ်ဝဲဒၣ်ကၠိန့ၣ် အဝဲဒၣ်ယိၤတဲဝဲ รุ่นที่ 15 ပှၤ 15 သုးတသုးန့ၣ်သုန့ၣ်, ဒီးအပူၤကွံာ်န့ၣ်ဒီး အဝဲမ့ၢ်စ့ၢ်ကီးဝဲဒၣ်မီၤသီ, ကီၢ်ပယီၤအမီၤသီ, လဲၤအိၣ်ဝဲဒၣ်လၢ Maldives အကီၢ်, လဲၤအိၣ်ဝဲဒၣ်လၢ Sri Lanka, လဲၤအိၣ်ဝဲဒၣ်လၢ Bangladesh ဒီးလဲၤအိၣ်ဝဲဒၣ်လၢအဝဲဒၣ် South Africa စ့ၢ်ကီး. ဝံၤဘျီန့ၣ်ဒီး လၢခံဘျီန့ၣ် အဝဲဒၣ်အသးနံၣ်ထီၣ်ဘး, အသးနံၣ်ထီၣ်ဘးဝံၤဘျီန့ၣ်ဒီး အဝဲဟဲက့ၤအိၣ်ဘှံးအိၣ်သါက့ၤဝဲဒၣ်န့ၣ်လီၤ. အဝဲန့ၣ် အူအူတွံ လၢအသံတဂၤ တိခိၣ်တဂၤ, အဂ့ၢ်အကျိၤဖုၣ်ဖုၣ်ကိာ်ဖိ. ဝံၤဘျီန့ၣ် မ့မ့ၢ်လၢအူယ့ဒ့စးတဂၤန့ၣ်ဒီး ကဲဝဲဒၣ်အူအူတွံတဂၤအံၤန့ၣ် အမါ, အမါ, ဒီးမ့ၢ်စ့ၢ်ကီးဝဲဒၣ်သုး လၢပယီၤသုး ကဲဝဲဒၣ်ပယီၤသုး, ကဲဝဲဒၣ်ပယီၤသုး ယိၤတဲဒၣ် กองทัพบก ဝံၤဘျီန့ၣ်ဒီး အသးနံၣ်တထီၣ်ဘးလံယ့ၤ, ထီၣ်ဘးဝံၤဘျီန့ၣ်ဒီး အဝဲဒၣ်က့ၤအိၣ်ဘှံးစ့ၢ်ကီးဝဲဒၣ်လၢအတၢ်ဖံးတၢ်မၤပူၤ, ဒီးဒီဖိမါခံဂၤအံၤ ဆိကမိၣ်သးနံၣ်ကွၢ်လိာ်သးတအါဘၣ်ကါ ပှၤမ့ၢ်ဟးထီၣ်လၢတၢ် ခီပညီနသးပှၢ်အိၣ်ဘှံးန့ၣ် ကဘၣ်မ့ၢ်နံၣ် 60 မး, 60 နီၤ အမံၤပှၢ်ခီန့ၣ်ဒီး 72 နံၣ်နီၤ ကွၢ်လိာ်သး 12 နံၣ်, အဝဲန့ၣ်ဒီး ခီပညီကဲဝဲဒၣ်အမါတဂၤ ဒီးအမံၤပှၢ်တဂၤနီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဖဲ တၢ်ဂ့ၢ်န့ၣ် ကဲထီၣ်ဝဲဒၣ်ဖဲ 24 သီနီၤ မုၢ်ဃ့ၢ်လီၤ 3 နၣ်ရံၣ်နီၤ ပှၤခးသံအသူဝဲခံဂၤနီၤ. ဖဲ 24 သီ မုၢ်ဃ့ၢ်လီၤ 5 နၣ်ရံၣ်န့ၣ် တဲဝဲဒၣ်ဒ်အံၤနီၤ ယိၤတဲဝဲ ယိၤတၢ်ကစီၣ်ကွဲးဝဲဒၣ်လၢ หลังเกิดเหตุยิง อู องตุน และลูกเขยไปแล้วประมาณ 2 ชั่วโมง နီၤ. တဲဝဲဒၣ်တုၤမ့ၢ်လၢတၢ်ဂ့ၢ်တၢ်ကျိၤကဲထီၣ်သးဝံၤ 2 နၣ်ရံၣ်နီၤ ပှၤခးသံအီၤန့ၣ် 3 နၣ်ရံၣ်, 5 နၣ်ရံၣ်ဝံၤဘျီန့ၣ် တဲဝဲဒၣ် page Facebook အိၣ်တခါနီၤ ကဲဝဲဒၣ် PDF Facebook နီၤ ယုၢ်လီၤအမံၤလၢ IUF နီၤ IUF န့ၣ် India Urban Force အဝဲ post လီၤဝဲဒၣ်နီၤ တဲဝဲဒၣ် တၢ်ခးသံဝဲဒၣ်ပှၤဒီမံၤပှၢ်ဒီမါခံဂၤအံၤန့ၣ် မ့ၢ်ဝဲဒၣ်ပဝဲဒၣ် IUF အတၢ်ဖံးတၢ်မၤန့ၣ်လီၤ. ဝံၤဘျီန့ၣ်ဒီး အကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤနီၤ IUF န့ၣ် post လီၤဝဲဒၣ် ကွဲးလီၤဝဲဒၣ်လၢ ယိၤကျိာ်တဲဝဲဒၣ် ภารกิจของเราในวันนี้ประสบความสำเร็จ တဲဝဲဒၣ်ပတၢ်မၤတနံၤညါအံၤ ကဲထီၣ်ပာ်ထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ်နီၤ IUF န့ၣ် ပာ်ဖျါထီၣ်စ့ၢ်ကီးဝဲဒၣ် ဘၣ်ထွဲဘၣ်ဃးလိာ်သးဒီးဘၣ်မနုၤအဃိသတးလဲၣ် တဲဝဲဒၣ် လၢပဘၣ်ဆှၢကွံာ်ဝဲဒၣ်ပှၤခံဂၤအံၤန့ၣ်နီၤ လၢတၢ်သံတၢ်ပှၢ်လၢတၢ်သံဒိၣ်အအိၣ်န့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်ဒ်အံၤနီၤ အူအူတွံတဂၤအံၤန့ၣ်နီၤ မ့ၢ်ဝဲဒၣ်ပယီၤသုးလီၢ်လံၤတဂၤ, မ့ၢ်ဝဲဒၣ်ပယီၤသုးအပဒိၣ်ဒီးမ့ၢ်မီၤသီတဂၤ လၢအဝဲအါပ့ၢ်ဆီၣ်ထွဲထံၣ်ဃုာ်ဝဲဒၣ် ဒီး SAC နီၤ State Administration Council တဒူၣ်အံၤန့ၣ် နီၤ မ့ၢ်ပှၤလၢထံၣ်ဃုာ်ဝဲဒၣ်ဒိၣ်မး နီၤ မ့ၢ်ပှၤလၢအတၢ်ထံၣ်လီၤပလိာ်သးလီၤပလဲ နီၤ တပူၤဃီ တဲဝဲဒၣ်ဒ်န့ၣ်နီၤ ခီဖျိလၢတဲဝဲဒၣ်နတၢ်ထံၣ် နီၤ နတၢ်ဆိကမိၣ်မ့ၢ်လီၤဂာ်လိာ်သးဒီး မင်းအောင်လှိုင် န့ၣ်ဒီး တဘၣ်တၢ်နီတမံၤဘၣ်နီၤ ပတချုး မင်းအောင်လှိုင် ဘၣ်ခါဒီး ပချုးဆိနၤဒီး ပကဆှၢဆိနၤ နီၤ လၢအလီၤဘၣ်ကျဲဘၣ် နီၤ နက့ၤအိၣ်ဘှံးဘၣ်လီၤစိၤလီၤထီန့ၣ်လီၤ. မ့ၢ်တဲလၢတၢ်ကတိၤလၢာ်လၢာ်န့ၣ် နီၤ အဃိသတးဒီးန့ၣ် တဲဝဲဒၣ် နီၤ အူအူတွံတဂၤအံၤန့ၣ် နီၤ မ့ၢ်ပှၤလၢအဲၣ်ဘၣ် မင်းအောင်လှိုင် တကးဒံးဘၣ် ယိၤတဲဝဲဒၣ် เป็นผู้ที่มีบทบาทในการแสดงความคิดเห็นแก่พลเอกอาวุโส มินอ่องหล่าย ผู้บัญชาการกองทัพพม่า ในการนำกำลังออกมายึดอำนาจจากรัฐบาลอองซานซูจี အီၤ IUF တဲဝဲဒၣ်ဒ်အံၤ တဲဝဲဒၣ်လၢအူအူတွံတဂၤအံၤန့ၣ် မ့ၢ်ပှၤလၢအဲၣ်ဘၣ် မ့ၢ်ပှၤလၢထံၣ်ဃုာ်ဆီၣ်ထွဲ မင်းအောင်လှိုင် န့ၣ်တကးဒံးဘၣ် တဲဝဲဒၣ်အဝဲမ့ၢ်ပှၤတဂၤလၢပာ်ဖျါထီၣ်စ့ၢ်ကီးဝဲဒၣ်တၢ်ထံၣ် နီၤ ဆူ မင်းအောင်လှိုင် ဖဲလၢ မင်းအောင်လှိုင် တချုးဟံးဆူၣ်ဝဲဒၣ်တၢ်စိတၢ်ကမီၤ လၢ အောင်ဆန်းစုကြည် အစုပူၤဘၣ်အဆၢကတီၢ်ခါန့ၣ်လီၤ. အခီပညီ အူအူတွံတဂၤန့ၣ် ကမ့ၢ်ဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးဝဲဒၣ် မင်းအောင်လှိုင် န့ၣ်လီၤ. ခွါ မၤကၢ်ခီ, ပုၢ်ဒ့ မၤကၢ်ခီ, မၤကၢ်ခီ နကၠီထံၣ်ဃုာ်ဒိၣ်မးလီၤ. အဃိသတးဒီးနဖံဃဲၤဝဲန့ၣ် ကျဲၤကွံာ်မ့ၢ်ချ့, မ့တမ့ၢ်ကန့ၣ်ဘၣ်န့ၣ် ခဲကီးနကသးပှၢ်သံ, နသးပှၢ်သံဘျီဘျီန့ၣ်ဒီး နတထီၣ်ဘၣ်ကီၢ်ခိၣ်ကီၢ်နၢ်ဘၣ်. အဃိသတးန့ၣ် တချုးနသးပှၢ်သံဒံးဘၣ်န့ၣ်ဒီး ကျဲၤကွံာ်ဆိကၢ်ခီ, ဟံးဆူၣ်က့ၤတၢ်စိတၢ်ကမီၤန့ၣ် အန့ၣ်န့ၣ် နကဲထီၣ်ဘၣ် အဝဲဒၣ် တၢ်ခိၣ်တၢ်နၢ်လီၤ. လၢလီၢ်ပစိာ်မဲာ်ညါန့ၣ် ဃံဃံလၤလၤလီၤ ပှၤဆိၣ်ဆိၣ်ဒၣ်ဝဲ တဘၣ်ယၤဘၣ်ဘၣ်နၤန့ၣ်လီၤ. တၢ်တခါန့ၣ် ယကစၢ်တဲအါထီၣ်လီၤ. အဃိသတးဒီးန့ၣ်ဒီး IUF တဲဝဲဒၣ်လၢ ပဘၣ်လဲၤမၤသံကွၢ်ခီဖျိလၢပှၤဝဲအံၤ အတၢ်အိၣ်မူန့ၣ် မ့ၢ်ပှၤ မ့ၢ်တၢ်အိၣ်မူလၢအဆီၣ်ထွဲ ပှၤအၢပှၤသီ ဒ်သိးဒီး မင်းအောင်လှိုင် န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်ပှၤဖးဒိၣ်တဂၤ လၢအတၢ်အိၣ်မူဘၣ်လီၤဆှုဘၣ်လီၤပျံၤကွံာ်ဝဲဒၣ်ကဒီး ဘၣ်မနုၤဃိသတးလဲၣ် လၢပူၤကွံာ်န့ၣ် ပှၤလၢအဆီၣ်ထွဲ မင်းအောင်လှိုင် န့ၣ် PDF လဲၤကျဲၤဂီၤအဂၤတစှၤလံဘၣ်. ပှၤလၢအကဲသဝီသးပှၢ် ပှၤလၢအကဲကရူၢ်ခိၣ်ဧါ ပှၤလၢအကဲသုးခိၣ်ဧါ ပှၤလၢအကဲသုးခံဧါ ပှၤလၢ PDF သ့ၣ်ညါချုးဝဲဒၣ်သ့ၣ်တဖၣ်ကွၢ်တဘၣ်မ့ၢ်ဘၣ်န့ၣ် လဲၤကျဲၤဝဲဒၣ်ပြဲးပြဲးလီၤ. ပှၤမုၢ်လံၤ ပှၤမုၢ်ပှၢ်အကဲတစိၢ်ကဲတၢ်မဲာ်ချံဒူၣ်န့ၣ် ဟုသံသူၣ်ဂဲၤဘၣ်ဘျုးဂၤလံ တိလီၤသးဒီး PDF န့ၣ် အဃိသတးဒီးအအံၤတဂၤအံၤသနာ်က့ ပာ်လီၤသးဒီးအ့ၣ်ကိၣ်လိၣ်တလိၣ်ယံၤ ကတၢၢ်ကတၢၢ်ဘျီန့ၣ်မၤသးလီၤဟု ပှၤလဲၤဒုးအ့ၣ်ကိၣ်လိၣ်သွါ တၢ်ယီၤမထံၣ်န့ၣ် ပြံးကလးသုဘၣ် သံတိၢ် okay အဝဲန့ၣ်ဒီးမ့ၢ်ဝဲဒၣ် Manager Online အတၢ်ကစီၣ် ဒီးယဟံးန့ၣ် ယဟဲတဲပၠးဂုာ်တမူတကိးသ့ၣ်တဖၣ် လၢပှၤကညီအကျိာ်န့ၣ်လီၤ. ဒုးသ့ၣ်ညါဆိပာ်စၢၤဖိပှဲၤအံၤလီၤ. တၢ်ဘျုး.